လၢအပာ်ထီၣ်ထီသးတဘ့ၣ်. စီၤသးခုအိၣ်ဒီးအစီကရၢတဖျၢၣ်လၢအပှဲၤဒီးထိၣ်စီအကလုာ်ကလုာ်တဖၣ်န့ၣ်လီၤ. လၢစီကရၢပူၤ, စီၤဖးကီၢ်, စီၤမိၢ်, ဒီးစီၤဖိသ့ၣ်တဖၣ်အိၣ်အါမးန့ၣ်လီၤ. ဘၣ်ဆၣ်စီၤပၤစီၤမဲၢ်ထီန့ၣ် မ့ၢ်ဝဲစီၤဖးကီၢ်လၢစီၤသးခုအဲၣ်ဝဲဒိၣ်ကတၢၢ်တဘ့ၣ်လီၤ. စီၤမဲၢ်ထီမ့ၢ်စီၤဖးကီၢ်လၢအဂံၢ်ဆူၣ်ဘါဆူၣ်, ဘၣ်ဒုဘၣ်ဒ့ကတၢၢ်, အလွဲၢ်ဂီၤဝဲဒ်မ့ၣ်အူလၢ်အသိး, ဒီးအိၣ်ဒီးတၢ်နာ်န့ၢ်လီၤသးဒိၣ်မးန့ၣ်လီၤ. ကီးက့ရ့ကိၣ်, ယမ့ၢ်ဆီလၢအဂ့ၤကတၢၢ်တဘ့ၣ်လီၤ, စီၤမဲၢ်ထီစံးဝဲ. အဝဲဟးအ့ၣ်ဒီးဟးဖျါစီၤပၤဃၣ်ဃၢၤတဖၣ်, အဝဲဟးလူၤစီၤဖိတဖၣ်, အဝဲဟးစှီၤစီၤမိၢ်တဖၣ်. မတဂၤမးမၤယၤတနၢၤဘၣ်, စီၤမဲၢ်ထီကတိၤဒိၣ်လီၤအသး. ဘၣ်တနံၤ, စီၤသးခုလဲၤစိာ်ဝဲစီၤမဲၢ်ထီအံၤ လၢတၢ်ဒုးတဖှံဆီအလီၢ်. လၢဆီတဖှံကရၢပူၤန့ၣ် စီၤမဲၢ်ထီထံၣ်ဝဲဆီအါမး. အဝဲသ့ၣ်တဖၣ်ဂံၢ်ဆူၣ်ဘါဆူၣ်, ဘၣ်ဒုဘၣ်ဒ့, အိၣ်ဒီးတၢ်နာ်န့ၢ်လီၤအသးဒိၣ်မး. စီၤမဲၢ်ထီအံၤ ဘၣ်တၢ်ဒုးတဖှံအီၤဒီးစီၤပၤဂံၢ်ဆူၣ်ဘါဆူၣ် ဘၣ်ဒုဘၣ်ဒ့လၢအလွဲၢ်ဂီၤဆူကလးတဘ့ၣ်. စီၤမဲၢ်ထီအံၤ အတမၤနၢၤတၢ်ဘၣ်, ဒီးဘၣ်ဒိဝဲန့ၣ်လီၤ. ဖဲအက့ၤတုၤလၢဟံၣ်အခါ, စီၤဖးကီၢ်ဃၣ်ဃၢၤသ့ၣ်တဖၣ်ကွၢ်ကဟုကယာ်အီၤ, စီၤမိၢ်သ့ၣ်တဖၣ်ဒုးအီၣ်အီၤအဆၣ်, စီၤဖိသ့ၣ်တဖၣ်ကွၢ်ထွဲအီၤ, စီၤမဲၢ်ထီအံၤအမဲာ်ဆှးဒိၣ်မး. ဝံသးစူၤလီၤတံၤသကိးသ့ၣ်တဖၣ်, လၢယကပာ်ထီၣ်ထီသးအဂီၢ် တၢ်တအိၣ်ဒီးယၤနီတမံၤလၢၤဘၣ်, စံးဝဲစီၤမဲၢ်ထီ.